ထံမၢကီၢ်လၤကါနုာ်လီၤန့ၣ်ဒီး ဃ့နုာ်လီၤဆဲးကဲးတခိၣ်တန့ၢ်ဘၣ်ဒီး အသ့ တၢ်ဘၣ်ကျဲက့ၤတၢ် ဒ်သိးယတဲန့ၣ်န့ၣ် ယိၤကီၢ်လဲၤထီၣ်လဲၤထီခါဆူညါ အကီဒိၣ်မးခီဖျိလၢ ပှၤဘၣ်မူဘၣ်ဒါအတၢ်ဖံးတၢ်မၤဒ်န့ၣ်အဃိ အဝဲဟဲအိၣ်ဖဲဒဲကဝီၤဘဲကျိးမဲာ်လး နကနုာ်လီၤနကဟးထီၣ်န့ၣ် နဘၣ်လီၤလၢတလါဃီတလါဃီ မ့ၢ်လီၤတလါထဲန့ၣ်ထဲန့ၣ်မးန့ၣ် နနုာ်လီၤဟးထီၣ်ကညီ ကဲ ဒီပုၢ်ဝဲၢ်သ့ၣ်, ယၤလၢကၠီသ့ၣ်ဃံၣ်ကလဲၤအိၣ်တကိးမုၢ်နီၤ လၢဝဲ ဘဲကျိးန့ၣ်, မ့ၢ်လံ, ဘဲကျိးနာ်က့သ့ၣ်ဂ့ၤန့ၣ် ပကပှ့ၤအီၣ်ဆိတဘျုးတမီ, ယလဲၤလၢန့ၣ်ဃီဒီး တဘျုးဒုးအိၣ်ရၤဧါ အဝဲဒၣ်ဖိဒိၣ်ခွါလၢယၤတဘျုးန့ၣ် ပှၤပလးတီၤပျံၤယၤ မုၢ်နီၤမ့ၢ်ထံၣ်ဒီး ဒီးဘၣ်, တဘိဆံးလဲၣ်, တဘိတဆံမၤခံဘိဒ်လဲၣ်, ဟဲလီၤတုၤမဲၢ်တရံးလံ ဒီပုၢ်ဝဲၢ်ပှၢ်မဲၢ်တရံးသ့ၣ်ညါမၤသး ကျဲမုၢ်ကျဲဘိလဲၤထီၣ်လဲၤထီစဲးဖိ, ဒိပယၤနၤမုၣ်နီၤဂီၤမး မုၣ်နီၤမ့ၢ်မုၣ်ပှၢ်လဲၤသ့ၣ်ညါဘၣ်, ဘၣ်ဘၣ်, ပှၤဟးခံဂၤ ဟဲဝံၤလံ ဟဲဝံၤလံ, ကဲ ပကအီၣ်ပၠး နံကံၤ နံကံၤန့ၣ် 70မး, 72မး တဲဝဲဒၣ်, နံကံၤန့ၣ် ခွံဃီမ့ၢ်ယါ, 92ဃီဧါ, တဲတၢ်ကမၣ်ယဲၢ်ဟိ, တဘျုးန့ၣ်ဘၣ်လဲၣ် ပှၤယဲၢ်ဝဲ နံကံၤဖိန့ၣ် ပသ့ၣ်ညါ နတဲပၠးဘၣ်ဂ့ၢ်ကျိၤကဲမး, ယတဲတဘၣ်ယဲၢ်ဘၣ် ယဆိကမိၣ်အမ့ၢ်ယလၢ 91 န့ၣ်ဒီး 91မး, မ့ၢ်လဲၤပှ့ၤတၢ်ဒ် 99ဘၣ်ဒ်ဧါ, အဃိန့ၣ်ဒီး ကၠီသ့ၣ်ခံန့ၣ် ဒီပုၢ်ဝဲၢ်တဲကိးလီၤဝဲဘၣ်အဃိန့ၣ် အဝဲယတဲတၢ်ကမၣ်စဲးဖိန့ၣ် အဝဲအတၢ်ဘျးဘၣ်နၢ်ပူၤစ့ၢ်ကီး, ပကဟးထီၣ်ကဒီးကလဲၤလၢ အဝဲဒၣ် ဘဲဝဲဒၣ်ကျိးလီၤနီၤ နံၤလၢအဂ့ၤဒီပုၢ်ဝဲၢ်, တုၤလၢ အဝဲဖးဖီတကွၢ်လံနီၤ, ယၤဒီးကၠီသ့ၣ်ဃ့ၢ်ဟးဟးလၢဘဲကျိး, အဃိသတးန့ၣ် ပှၤမိၣ်သးမံ အီလ့ထီၣ်မဲာ်ချံဒီး ခိးမတၤဒ်လဲၣ် ဃုတၢ်ကံးညာ်ချံချံဒူတဘၣ်ဘၣ်, တၢ်ကိၢ်ဒီး မၤသးယါလဲၣ် နပလၢၢ်ဘၣ်ကၠီဃ့ၢ် ဝၤတဲနၤ, နီၢ်မီၤတဖိး ခိၣ်ကျဲမံခ့ဒီး ဖျီၣ်ထီၣ်လၢအဝဲဒၣ်ခိၣ်ဖျီၣ်ဖျၢၣ်, အိၣ်ဒီးတဝံၤဒ့န့ၣ်ဝၤ ခိၣ်ကျဲကမံခ့ တၢ်ကိၢ်ရၤ, တၢ်ကိၢ်တပှၢ်လီၤ. အဝဲန့ၣ် ဒီးတီၤပျၢ်ဒ့ဒုး မ့ၢ်တဲလၢ ကွၢ်ကဲထံကဲသိက့လီၤန့ၣ်, ကဲ ဒီပုၢ်ဝဲၢ် ပဟဲတုၤလၢသုးက့ဒီး တၢ်သမံသမိးအိၣ်တစဲးဖိဒီး ခဲကီၢ်ဒီးပကလဲၤ တိပတံၤသကိးလၢဘဲကျိးတဂၤနီၤ, တံၤသကိးဒုးတမ့ၢ်ဘၣ်ဝဲ ယသကိးအဝဲၢ်နီၤ, ပကလဲၤကွၢ်တကွၢ်မ့ၢ် ပှၤကဟဲနုာ်လီၤဘၣ် မ့ၢ်တဟဲနုာ်လီၤဒီး ပကဆဲးဖိဒီးမ့ၢ် အဟဲထီၣ်ကဒါ ကံန့ၢ်က့ၤတၢ်ဒိးတၢ်လၣ်မ့ၢ်ဧါ, ကၠီဒါနီၤ, ကၠီသ့ၣ်ခံ, ကၠီဒါသ့ ကၠီသ့ၣ်ခံသ့နီၤ, ကဲကလဲၤဒုးန့ၢ်ဒီပုၢ်ဝဲၢ် လဲၤလံနီၤ, လၢ ကဲလံ ဘၣ်နုာ်လီၤန့ၣ် မ့ၢ်ကဲနုာ်လီၤတန့ၢ်တန့ၢ် သ့ၣ်ညါဘၣ်, ဘၣ်ပျးဝဲဒၣ် တၢ်ဘှ့လၢ တၢ်ဘှ့လၢ တလၢလံ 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 ယကလဲၤ က့ၤနုာ်လီၤဘၣ်ဒ်မ့ၢ် ပှၤဟဲနုာ်ယၤ ဟဲနုာ်ယၤနီၤ, အဘၣ်ပှၤအိၣ်ဒီး နီၢ်ဘၣ်ပှၤလၢနၢ်ပၢၢ်သ့ၣ်ညါလီၤသးဒီး နုာ်လီၤလၢ လၢပဝဲဒၣ်ဒီး ပဘၣ် က့ၤနုာ်လီၤ ဘၣ်ကး အဝဲ ပှၤဘၣ်မူဘၣ်ဒါဖဲမး ဒီပုၢ်ဝဲၢ်သ့ၣ်နီၤ, တုၤလံနီၤ, ပကလဲၤဟ့ၣ်လီၤဒီပုၢ်ဝဲၢ်အတၢ်ဒိးတစဲးဖိနီၤ, နာ်က့ခီဒီး န့ၣ်တန့ၢ်သ့ၣ်ညါဘၣ်, ယကပံးကွံာ် အဖိမ့ၢ်ထံၣ်ဖံလီၤ ဒီပုၢ်ဝဲၢ်ဧၢ, ဘၣ်ဟဲအိၣ်ခိးက့ၤတၢ်လၢမ့ၢ်နဲၣ်စ့ နုာ်လီၤပှၤတအဲၣ်ဘၣ်, ခီဖျိလၢပှၤတအဲၣ်ဘၣ်အဃိဒီး ပမၤတဘၣ်ယိၣ်ဘၣ်. ထံမၢကီၢ်လၤကါနုာ်လီၤန့ၣ်ဒီး သုနုာ်လီၤစဲးကဲးတခိၣ်တန့ၢ်ဘၣ်ဒီး အသ့ တၢ်ဘၣ်ကျဲယတၢ် ဒ်သိးယတဲန့ၣ်နီၤ, ယိၤကီၢ်လဲၤထီၣ်လဲၤထီခါဆူညါ အကီဒိၣ်မးခီဖျိလၢ ပှၤဘၣ်မူဘၣ်ဒါအတၢ်ဖံးတၢ်မၤဒ်န့ၣ်အဃိ, ယဟဲအိၣ်ဖဲဒဲကဝီၤဘဲကျိးမဲၢ်လး နကနုာ်လီၤနကဟးထီၣ်န့ၣ် နဘၣ်လီၤလၢတလါဃီတလါဃီ, မ့ၢ်လီၤတလါထဲန့ၣ်ထဲန့ၣ်မးန့ၣ် နနုာ်လီၤဟးထီၣ်ကညီ, မ့မ့ၢ်ဒ်သိးလၢညါယဟဲဆှၢန့ၢ်ယဖိမုၣ် ယတမူတကိးတၢ်အီၣ်တၢ်အီန့ၣ် ယဟဲဆှၢန့ၣ် ယတဲတဲဒီးအဝဲဟ့ၣ်နုာ်လီၤယၤ, တၢ်တဘျီညါအံၤတသ့ၣ်ညါဘၣ်ဘၣ်ဒီး အကျိၣ်ကျိၤစ့ကျိၤကလီၤဃံးကး မၤဃံးထီၣ်ဝဲက့ၤ, အိၣ်ခ့ တဲပၠးဒီပုၢ်ဝဲၢ်ယၤန့ၣ် အိၣ်ခိးဒီပုၢ်ဝဲၢ်လၢကဟဲဆှၢန့ၢ် အကဟဲဟံးန့ၢ်က့ၤတၢ်ဒိးတၢ်လၣ် ဒီးထိၣ်ဃ့ယုၢ်ဃ့နီၤ. ကဲ နံၤလၢအဂ့ၤနီၤ ပကတဲမးနံၤလၢအဂ့ၤဒီပုၢ်ဒီဝဲၢ်သ့ၣ်နီၤ, ယလဲၤလၢဘဲကျိးဟဲက့ၤလံနီၤ, ဘၣ်ဆၣ်ယလဲၤဃ့နုာ်လီၤဒီး အီစီတဟ့ၣ်နုာ်လီၤယၤဘၣ်, တဘၣ်နီတမံၤဘၣ်, အဝဲသ့ၣ်တဲဝဲလၢအိၣ်ဒီးတၢ်သိၣ်တၢ်သီတၢ်ဘျၢ ယတတဲအတၢ်နီတမံၤဘၣ်, ဘၣ်ဆၣ်သနာ်က့န့ၣ် တၢ်လၢအလီၤဆီဘၣ်ယၤန့ၣ် အဝဲပှၤကါဃၢၤကီၤလၤနုာ်လီၤဒီးကါဒီးစဲးကဲးန့ၣ် ယဲဒၣ်ယဃ့နုာ်လီၤတကၠိဖိလီၤ, ယကပာ်တီလီၤယတၢ်ဂီၤခိၣ်ဂီၤလၢ ယိၤကီၢ်အခိၣ်ဂီၤန့ၣ်မးန့ၣ် အတဟ့ၣ်နုာ်လီၤယၤဘၣ်. နကီၢ်ကၠီၣ်တဲၣ်ဒီး အလဲၤထီၣ်လဲၤထီဝဲကအံၤမး ဒီပုၢ်ဝဲၢ်နီၤ ပသ့ၣ်ညါလံ ဘၣ်တၢ်နီတမံၤဘၣ်. တၢ်အဝဲသ့ၣ်အိၣ်ဒီးတၢ်အၢၣ်လီၤအီလီၤ တၢ်ဒိးန့ၢ်တၢ်န့ၢ်ဘျုးန့ၢ်ဖှိၣ်မ့ၢ်တအိၣ်ဘၣ်န့ၣ် အဝဲတကနၣ်ဃုနၤဘၣ်. ယတယာ်တၢ်မိၣ်တၢ်ဖးတဘၣ်လၢၤဘၣ် လၢညါလၢ ယလဲၤဟး တီဆှၢန့ၢ်ယဖိမုၣ်အိၣ်လၢ လဲၤအိၣ်ကၠိလၢမံဆၢကၠိန့ၣ် ဒီးယလဲၤနုာ်လီၤဒီးအဲၣ်ဝဲက့ၤ ဘၣ်တဲဖးထီညါ ဒီးအဲၣ်ဝဲက့ၤ မ့မ့ၢ်ခါအံၤန့ၣ် တနံၤညါအံၤ အကတိၤတၢ်ဒီးယၤတမုာ်နီတစဲးဘၣ် ကၠၣ်နီၣ်ထံၣ်အီစီၤဒူၣ်န့ၣ် ယကတဲညီလၢယိၤကျိာ်နီၤ ကၠၣ်ထံၣ်အီစီၤ อยู่ที่แบกลอเนี่ย พูดกับผมไม่เพราะเลย ไม่เพราะเนาะ การปฏิบัติทุกอย่างเนี่ย สองมาตรฐานทั้งหมด รถกะลา รถมอเตอร์ไซค์ รถยนต์เนี่ยเข้าได้หมด ผมขอเอาบัตรประชาชนวางไว้ เขายังไม่ยอมเลย ก็ประเทศไทยจงเจริญครับพี่น้อง ယတဲလၢယိၤကျိာ်ပှဲၤန့ၣ်ဘၣ်လံ. ဘၣ်မနုၤလဲၣ် အဝဲသ့ၣ်အိၣ်ဒီးတၢ်အၢၣ်လီၤအီလီၤ ကအိၣ်တမံၤမံၤ, နမ့ၢ်တလီၤစ့ဘၣ်န့ၣ် တမ့ၢ်လၢနဝၢ်နုာ်န့ၢ်ဘၣ် နကဘၣ်လီၤစ့တလါတလါန့ၣ် ဘၣ်ဒီးကဖးအါညါ အသ့ၣ်ပာ်လီၤ. အဃိသတးန့ၣ် တၢ်ဘၣ်ယၤဆါယံၤနီၤ ဒီးအလီၤဘၣ်သးတမုာ်ဘၣ် ပကဲထီၣ်ပှၤယိၤကီၢ်ဖိ ပကဲထီၣ်ပှၤဖှီၣ်ဖိယာ်ဖိ ပှၤဖှီၣ်ဖိယာ်ဖိန့ၣ် มันเข้าไม่ถึงบริการอยู่นะเว้ยเนาะ ถ้าเราเป็นคนจนเมื่อไหร่ เราไม่มีชื่อเสียงเมื่อไหร่ เราไม่สามารถที่จะเข้าถึงบริการของภาครัฐได้อย่างเด็ดขาดเนาะ ก็ต้องปรับหลายอย่างเนาะ အဃိသတးန့ၣ် ယၤဒီးကၠီဃံဒီးလၢကျဲကပၤန့ၣ် ခိၣ်ဃ့နၢ်ဃ့ယလီၤ. ကၠီဃံလၢဟဲဒုးန့ၢ်ဒီပုၢ်ဝဲၢ်လၢ ဟဲက့ၤအီၣ်မ့ၤလၢဒီပုၢ်ဝဲၢ်အဆဲလၢကမီၤဖိကျိနီၤ အဝဲဒၣ်တဟဲက့ၤအီၣ်ဘၣ်နီတဘျီဘၣ် ဆဲတဖျၢၣ်ယဟဲက့ၤ ယလဲၤထီၣ်က့ၤလီၤန့ၣ် ယကဟဲက့ၤအီၣ်ယၤဘၣ်ဘျီအတအိးထီၣ်ဘၣ်န့ၣ်နီၤ ဟဲက့ၤဒီးသရၣ်ဒဲနံၤအနာ်က့ဘၣ်ဘျီဒီးတအိးထီၣ်ဘၣ်ဒီး ယသးခုလၢတနံၤညါဃီထံၣ်လၢဆဲတဖျၢၣ်အိးထီၣ် အသးခီန့ၣ် မ့ၢ်ဒီပုၢ်ဝဲၢ်လၢကမီၤဖိကျိဆဲလီၤ. ယတကိးအိၣ်ဖဲယဲ ယနၢ်ဟူ အဝဲန့ၢ်ဝဲကဲဘၣ်သဝီသးပှၢ်ဖဲမဟါတဟါအံၤလီၤအဃိန့ၣ် ယသးခုအိၣ်စၢၤနီၤ တၢ်ဘျုးဒိၣ်မးလီၤ. အဝဲမ့ၢ်ခိၣ်နၢ်တဂၤလၢ အတဲတဲဖျုးဖျုး ဒီးမ့ၢ်ခိၣ်နၢ်တဂၤလၢ ပတဲဒ်လဲၣ်နီၤ အိၣ်ဒီးတၢ်ဒိသူၣ်ဒိသး မ့ၢ်ခိၣ်နၢ်တဂၤလၢ အဝဲကဟုကယာ် အဒူ အသဝီဖိလီၤတံၢ်လီၤဆဲး နာ်က့ဒီးယတပှဲၤမံၤပှဲၤသၣ်အီၤဘၣ် ဒီပုၢ်ဝဲၢ်နီၤ. အိၣ်ခ့နီၤ ပကအီၣ်သကိးမ့ၤလၢစဲတဖျၢၣ် ပမၢလီၤအီၣ်ဖးကဖီ ဒီးဆီဒံၣ်လၢ မံမံတမံမံမး တသုတမံတဂ့ၤ ဒီပုၢ်ဝဲၢ် အကဟ့ၣ်ထီၣ်ပတၢ်ဂံၢ်တၢ်ဘါတစဲးတမှဲးက့ၤ သ့ၣ်ညါဘၣ် တၢ်ပဟးလၢတၢ်ကိၢ်ဒိၣ်မးလီၤ. ဒီးဃ့န့ၣ်နီၤ ဆီဒံၣ်ဝံၣ်လၢ အမံဃ့ထီမ့ၢ်လၢ ဒ်သိးယတဲမကီၢ်နီၤ အီၣ်ဘူးယၤ ဟးဘီ ဟးဘီမ့ၢ် အီၣ်နအီၣ်ဝံၣ်ယၤန့ၣ် ဟးဘီဝဲ ဟးဘီနအီၣ်ဘၣ်န့ၣ် အဝဲ နမ့ၢ်အီၣ်ထီဘိ အကဲဒၣ်ဟ့ၣ်ဘၣ်ဒီး တၢ်တမံၤယၤ အဝဲအံၤနီၤ တၢ်ဘျုးဒိၣ်မးလီၤ ဒီပုၢ်ဝဲၢ်နီၤ ဘၣ်ယမ့ၢ် ယဘၣ်ဟဲပှ့ၤမဲာ်ဒီးတခိၣ်သွါနီၤ အဝဲတပာ်ခိၣ်ဖျီၣ်ဘၣ်ဒီး ကၠီဃံၣ်နီၢ်စဲးကဲးဒီး အဝဲဖျီၣ်ဝဲဒီး ယဲဒၣ်ဒီး ယမဲာ်ထံထီၣ်ယကၠီၣ်မဲာ်တဖၣ်ဘၣ်. အဃိန့ၣ် ယပှ့ၤက့ၤမဲာ်ဒီးတဘ့ၣ် မဲာ်ဒီးခုၣ်တဘ့ၣ်, မဲာ်ဒီးခုၣ်န့ၣ် ပှ့ၤတဘျုးဘ့ၣ်လံ. လဲၤဒိးအီၣ်ထိၣ်တဘျီဘျီ သးပ့ၤနီၣ်တ့လၢပှၢ်ပူၤ, လဲၤဆဲးအီၣ်ဝံၤဒီးသးပ့ၤနီၣ်တ့, တၢ်ကၢသးပှ့ၤယမၤက့ၤ, တၢ်တဘ့ၣ်မ့ၢ်ပှဲၤဆံလၢ 50 နီၤ, ကၠီဃံၣ်နီၤ, 50 အဃိန့ၣ် အကိညၢ်တဃီ, ပှ့ၤလၢလွံၢ်ပီၢ်ယဲၢ်ပီၢ်ဒူၣ်န့ၣ် အအိၣ်တ့ၢ်ဘျီဒီး နလဲၤဃုက့ၤ နဃုက့ၤတဘၣ်ယိဘၣ်, 50 လၢ dollar တမ့ၢ်ဘၣ်နီၤ, 50 က့ယိၤဝဲ, OK ဒီပုၢ်ဝဲၢ်နီၤ, ပကအီၣ်ဝံၣ်အီၣ်ဆၢမ့ၤလၢပဒီပုၢ်ဝဲၢ်မုၣ်ဒီပုၢ်ဝဲၢ်ခွါ အစဲဖဲကမီၤဖိကျိတထံၣ်မး. ကဲ ဒီပုၢ်ဝဲၢ်နီၤ ယၤဒီးကၠီသ့ၣ်ဃံၣ်ကအီၣ်မ့ၤလီၤနီၤ လၢပဒီပုၢ်ဝဲၢ်မုၣ် ပဒီပုၢ်ဝဲၢ်ခွါ အဝဲအိၣ်လၢကမီၤဖိကျိနီၤ, စဲ နီၢ်ကီၢ်န့ၣ် ယကဟဲအီၣ်တဘျုးဘီညါဒီး ဒ်သိးယတဲန့ၣ် ဟဲဒီးအဝဲတထံၣ် အဆဲးအိးထီၣ်က့ဘၣ်မဟါကီၢ်တီၤ, မ့ၢ်ထံၣ်ညါဒီး ကၠီသ့ၣ်ဃံၣ်မၢလီၤ ပတဲယၤလဲၣ်ဝဲ ဆီဒံၣ်လၢဟးဘှါယၤတဲ, ဟးဘှါဒီး အဝဲန့ၣ်က့ၤတုၤဒီး နတၢ်တူၢ်ဘၣ်ကီဘၣ်အိၣ်ဒၣ်ဃီ တၢ်နမၤဒၢးကဖိလိၤယၤန့ၣ် တမ့ၢ်တၢ်အညီဘၣ်ဒီပုၢ်ဝဲၢ်, နာ်က့ပကအီၣ်ဝံၣ်မ့ၤလီၤနီၤ ပလဲၤလၢဘဲကျိၤဟါက့ၤလံ လဲၤဆှၢန့ၢ်ဒီပုၢ်ဝဲၢ်အတၢ်အီၣ်တစဲးဖိလၢမၢလီၤပှၤ, နီၢ်ကီၢ်ကၢ်န့ၣ် ယၤန့ၣ် တမ့ၢ်ယဆါအီၣ်ပှ့ၤအီၣ်တၢ်ဘၣ် ဘၣ်ဆၣ်သနာ်က့ဒီး ဒီပုၢ်ဝဲၢ်မၢလီၤဝဲဒီး ယဆှၢန့ၢ်အီၤ, ဒီးယဆှၢန့ၢ်အီၤဒီး ယဆိကမိၣ်သးလၢခါဆူညါ မူတကိးလၢအိၣ်လၢထံချၢကီၢ်ချၢမ့ၢ်ဟးက့ၤဒီး ဘၣ်တဲကျၢၤဆိယၤ, မ့ၢ်အဲၣ်ဒိးအီၣ်တၢ်လၢပှၢ်လၢ်ကျါ, အဝဲတၢ်မံၤလါညၣ် ပတဲဒိဖဲလံၣ် ထံထိၣ်မး ပှၤမၤလၢတၢ်ဟူးတၢ်ဃီၤဒူၣ်ဒီး နဟးဃုအီၣ်ကီကတုၤလီၤ. အဃိန့ၣ် မ့မ့ၢ်လၢ အဝဲဃုအီၣ်ညီဒူၣ်ဒီး ပဃုညီမး, မဟါ နလဲၤဒိးထိၣ်န့ၢ်ပှဲၤဘ့ၣ်လဲၣ်မဟါ, မဟါန့ၢ် 40, န့ၢ် 40 နီၤ, နလဲၤထံကျိန့ၣ် ခီဖျိ လဲၤဘၣ်နီတဘျီဒံးဘၣ် ထံကျိဘိန့ၣ်, နီတဘျီဒံးဘၣ်, လဲၤဃုထံခံဘိမဟါန့ၣ် အခိၣ်တိတဘိထံ အကဲထိၣ်လီၤတဂ့ၤဘၣ်န့ၣ်, လၢခံတဘိမၤသးလီၤဒိၣ်ဆံး, လီၤန့ၣ်လီၤတအဲၣ်ဂ့ၤဘၣ်ဒၣ်န့ၢ် 40, အခီပညီနမါလၢ အအီၣ်ထိၣ်ဝံၣ် နဖိမ့ၢ်အိၣ်ဖျဲၣ်ဒီး အဝဲ ယူၤသ့လီၤလၢဟးသ့လီၤတၢ်န့ၣ်, ယဆိကမိၣ်အဝဲဒၣ်ယမါဖိတဂၤ အမ့ၢ်အိၣ်လီၤဒီး ယဘၣ်ယမ့ၢ်ထိၣ်ဖိဝဲဒၣ်, အီၣ်ထိၣ်ဖိ, ဒၣ်အီၣ်ထိၣ်ဝံၣ် ဘၣ်ကတီၤဒီးနီၤ, OK ဒီပုၢ်ဝဲၢ် ပကအီၣ်ဝံၣ်မ့ၤလီၤ, ပဘၣ်ဒီး ယတဲတဲတဲ ယတၢ်မၤအိၣ်တခါဒံး နာ်က့ဒီး ပတဒုးဖျါဒီပုၢ်ဝဲၢ်ဘၣ်, ယကဃၣ်ဖျါညီ တၢ်ခံသၢ ယကထုးကွံာ်လၢ ယဆိကမိၣ်တမူတကိးသ့ၣ်ဘၣ် အကသ့ၣ်ညါဝဲဒၣ်ဃီ, ကဲ ဒီပုၢ်ဝဲၢ် ကၠီသ့ၣ်ဃံၣ်အီၣ်မ့ၤလံနီၤ, အကက့ၤ နတဲနမ့ၢ်က့ၤမဲၢ်တီၢ်ပူၤ နကလဲၤဃီၤလၢ အဝဲ market အပူၤန့ၣ် နကပှ့ၤမနုၤလဲၣ်န့ၣ်, ယကလဲၤပှ့ၤအဝဲဒၣ် ယမါဖိအကသွံတဘ့ၣ် ဒီးနမါဖိလၢနကၢ်ဖိဒ်သိးသိးလဲၣ်, ဒီးဝဲဒၣ်တၢ်ပဒၢတသ့, အဝဲဒၣ် တဲဒၣ်နဘၣ်, ယမါဖိမး, မ့မ့ၢ်လၢ အဝဲ ခီဖျိ ပှၤမုၣ်ပှၢ်န့ၣ်အိၣ်ဒီးတၢ်ကတဲာ်ကတီၤဃါလံ တချုးလၢအိၣ်ဖျဲၣ်ဖိဒံးဘၣ်, ကတဲာ်ကတီၤဘၣ်လံ, အသူန့ၣ်ကိးဝဲဖးအီၣ်မး, ယဆိကမိၣ်ယၤန့ၣ်မး ကန့ၢ်ဖးအီၣ်မးလၢ, တမ့ၢ်လၢ Pampers ဘၣ်မး, Pampers မ့ၢ်ဘၣ် ကန့ၢ်ဖးအီၣ်မးလၢ, မ့ၢ်လၢ ဖးကနူၤဒု တမ့ၢ်ဘၣ်, တလိၣ်ဘၣ်, ဒီပုၢ်ဝဲၢ်အါဒ့ၣ်ပှ့ၤသုလၢ ကၠီသ့ၣ်ဃံၣ်ဖိမ့ၢ်အိၣ်ဖျဲၣ်ဘျီ ယကလဲၤကွၢ်စူၣ်ဘၣ်ဒၣ်, ဒီး ပတဲတၢ်တဲလၢာ်ဒု တၢ်ဘူးထီၣ်လၢအိၣ်ဖျဲၣ် အိၣ်ဖျဲၣ်ခံက့လဲၣ် ဝဲလါ ကသံၣ်သရၣ်ပာ်ပနီၣ်ဝဲန့ၣ်, သ့ၣ်ညါဘၣ်, အဝဲအမိၢ်တဲဃီ ကသံၣ်သရၣ်တဲအီၤ, အကစၢ်ဆိကမိၣ်န့ၣ် ကဘၣ်အိၣ်ဖဲ 5 လါတလါဘ့ၣ်န့ၣ်, မ့ၢ်လၢ 5 လါဘဲ, 5 လါဘဲ မ့ၢ်လၢသရၣ်တဲဃီလၢ 6 လါန့ၣ်, တဲအတၢ်မ့ၢ်အိၣ် 6 လါဒု အတၢ်အပှၢ်ကလၢလံတဲဝဲ, တဲမ့ၢ်ပှၢ်ယဲန့ၣ်ဘၣ် လၢဟးလီၤဒ်ကခါဆူၣ်ဒီးအပၢ်န့ၣ် လၢပှဲၤလီၤ ဃိးထီၣ်ဟးဒ်, ပှၤအဲၣ်နီၢ်ယၤဒူသၢ, အိၣ်ဘၣ်ထိၣ်ညါယဲန့ၣ်, အဝဲ အိၣ်ဖျဲၣ်လီၤဒ် ယူၤကဲထိၣ်ဧါ နတဲဘၣ်ယဲဘၣ်န့ၣ်, နမ့ၢ်သ့ၣ်န့ၣ် ဆိကမိၣ်, ယဖိတဂၤမ့ၢ်အိၣ်ဖျဲၣ် ယဘၣ်ယမ့ၢ်ထိၣ်ဖိ, အနယုၢ်မ့ၢ်လၢထိၣ်ဖိ, ဒီးအမိၢ်အီထိၣ်ဝံၣ်ဒီး, ခီပညီလၢနအိၣ်ဘှံးတချုးဘၣ် နဘၣ်လဲၤဒိးအီၣ်ဂၢၢ်ထိၣ်ကီၢ်မုၢ်နံၤ, မ့ၢ် ထိၣ်လၢနမါအီၣ်ဝဲဝံၣ်ကတၢၢ်န့ၣ် ထိၣ်မတၤဒ်လဲၣ်နၤ. ကတဲနၤ အအီၣ်ဝံၣ်တၢ် အဝဲဒၣ်ကိးဒၣ်ကွၢ်ချၢၣ်, အခါ ကွၢ်ချၢၣ်အိၣ်ဒၣ် ဘၣ်ဟးချုးဘၣ်န့ၣ်ပှၢ်ပူၤန့ၣ်, လဲၤပှၢ်ယိၤ တၢ်ခါန့ၣ် အအီၣ်ချၢၣ်သၣ်လီၤ, အီၣ်ချၢၣ်သၣ်လီၤ. မ့ၢ်လံ မ့ၢ်လံ, ဝံၣ်ဒိၣ်မးဒီပုၢ်ဝဲၢ်နီၤ, ဆဲလၢကမီၤဖိကျိ, ဖဲ ဒီပုၢ်ဒီဝဲၢ်မ့ၢ်ဟဲက့ၤထံၣ်န့ၣ် တလၢဘဲကျိး, အဝဲ ဆဲအိၣ်တဖျၢၣ်လီၤ, တလၢကျဲခံဘိတဘိလၢဟးထီၣ်န့ၣ် တလၢဘဲကျိးန့ၣ်, ဒီပုၢ်ဒီဝဲၢ်လၢ တလၢမဲၢ်လး, တဲ ဝံၣ်တပှၢ်လီၤ, အဝဲတ့အီၣ်ဝဲစိာ်န့ၣ် เข้มข้น, ပတဲယၤလဲၣ် မူအံသၣ်ဒီးတုၤ, တၢ်နၢမူဒီးတုၤယါန့ၣ်မး. ဒီပုၢ်ဒီဝဲၢ်မုၢ်တကိးလၢ ဖဲအဘူးဘူးဘၣ်နီၤ, မ့ၢ်န့ၣ်ကွၢ်ဝဲဒၣ်လၢ မ့ၢ်လဲၤမ့ၢ်က့ၤဘၣ်ဖဲ မ့ၢ်တလၢ က့ၤတလၢဝဲဟဲတၢ်လိၣ်ဒီး ကမီၤဖိကျိလီၤ, ကမီၤဖိကျိနီၤ, ဝံၣ်မးမ့ၢ်လီၤ, နမ့ၢ်အိၣ်လၢမဲၢ်တီန့ၣ် နဟဲက့ၤထီၣ်ကတလၢနိၣ်ဖးဒိၣ်, နိၣ်ဖးဒိၣ်န့ၣ် ကျဲက့ၢ်ဖဲ အဝဲဒၣ်ပှၤဒါနၢ်အါအါလိၣ်န့ၣ် မဲာ်ညါဟဲက့ၤထီၣ်ကျဲလိၤလိၤန့ၣ် အိၣ်က့က့ၢ်ပာ်ဒီပုၢ်ဝဲၢ်, မ့မ့ၢ်နအိၣ်လၢမဲၢ်ဆီး နဟဲလီၤန့ၣ် တလၢဝဲမဲၢ်လးက့ၤ, ယိၤမဲၢ်လးက့ၤန့ၣ် ဟဲက့ၤတက့ၢ်ဃီ, နကထံၣ်သ့ၣ်ထံၣ်အါအါလိၣ်အံၤ ဒုးန့ၢ်သု, ဝဲန့ၣ် နကသ့ၣ်ညါလၢကမီၤဖိကျိန့ၣ် ဆၢအိၣ်တဖျၢၣ်လီၤ. ယဆိသးလၢအဒီဘူး အတယံာ်တဘူးဒီးဝဲဒၣ် ယတကိးက့ၢ်မဲာ်ပၢ်ဘၣ်, အဒီဘူးဒီတံၤယၤ သ့ၣ်ညါယဘၣ် တၢ်မ့ၢ်ဒၣ် ယကရၢပယၤ ဒီတခွါအီၤ, မ့ၢ်ဒီတခွါဒုး ပတသ့ၣ်ညါနီတဘျီ, ဝံၣ်ဂ့ၤမး, မ့ၢ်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 , ဒီပုၢ်ဝဲၢ် ပကအီၣ်ဝံၣ်မ့ၤဝံၤလီၤဒီး ပဆိကမိၣ်လၢပက report က့ၤပ video တစဲးဖိနီၤ, ဒ်တဲဒ်အါထီၣ်သ့ၣ်ဘၣ်. ကဲ ဒီပုၢ်ဝဲၢ်သ့ၣ် တၢ်ဘျုးဒိၣ်မးလီၤ ပအီၣ်မ့ၤဝံၤလံနီၤ, ဒီးပစံးဘျုး ကစၢ်ယွၤလၢအဆှၢပှၤ, ပတၢ်ဘၣ်ဒိဘၣ်ထံးတအိၣ်ထီၣ်ဘၣ် ပဟဲဒိးမီၤတပိာ်စဲးကဲးမး, ပလဲၤဘၣ်ဘျ့ဘျ့ဆီဆီနီၤ, နာ်က့တၢ်ကီတၢ်ခဲန့ၣ် အိၣ်တခါလၢ အဝဲမုၣ်ကနီၤကိးတဲပှၤလၢဘဲကျိးန့ၣ် ပမၤတဘၣ်ဘၣ်န့ၣ်, ကၠီသ့ၣ်ခံ အတၢ်တဂၤန့ၣ် လီၤဂာ်ဝဲဘုခ့မိၢ်န့ၣ်, လီၤဂာ်ဝဲကစၢ်မါန့ၣ်, အသးဃီန့ၣ် အဲၣ်ဒိးထ့သးနာ်က့ ထ့ဝဲတန့ၢ်ဘၣ် ဒီပုၢ်ဝဲၢ် ဘၣ်ဆၣ်နာ်က့ အလိၣ်နီတမံၤဘၣ်, ပှၤလၢအကစၢ်န့ၣ်ဒီး ယဒၣ်ယဆဲးဖိယကးယမါဝံၤလံ ယမါအၢၣ်လီၤန့ၢ်ယၤလၢ နမ့ၢ်အဲၣ်ဒိးမံအမံယၤလီၤ မံလိာ်ဖးယံာ်ဖးထီဖဲန့ၣ် သးဟ့ၣ်နၤဘုသးတလါတထၢၣ်ဒီး ပှၤလၢတဲဘၣ်န့ၣ် နအဲၣ်ဒိးတဲတၢ်မံၤဧါ. အဂၤဒုး တဲဘၣ်ဘၣ်လဲၣ်, အကအိၣ်ဝဲဒၣ် တၢ်မုၣ်ကနီၤဖိကိးတ့ၢ်ဝဲယၤ ဆိကမိၣ်တၢ်တဘၣ်ယၤဘၣ်နီၤ, တဲ မ့ၢ်တ့ၢ်ဖဲကတဲလၢဟုအုဒီး မိၣ်သးမ့ၢ်တ့ၢ်ယဲ, မ့ၢ်တ့ၢ်လၢအုဒီး က့ၤလၢဟံၣ်ပာ်အီၤ သးလၢပှၤကဘျၣ်ဒီးအဝဲဒၣ်ပနၢ်တဖၣ်လီၤ, ဘၣ်ဒီးကဘၣ်မၤလၢဘၣ်ဂ့ၤဘၣ်ကျိၤ ဘၣ်ဒီးဘၣ်က့ၤလၢလီၢ်ခံပှၤလီၤ, ဘၣ်ဖျဲးမ့ၢ်ဘၣ်က့ၤနီၤ, လၢအဝဲဒၣ်ဖဲလဲၣ်လၢတၢ်ကျဲဧါတဂၤန့ၣ်, ဒ့မုၣ်တဂၤန့ၣ် က့ၤလီၤဘျီ တဲတၢ်တယုၢ်သးဒုးသီညါန့ၣ် ပှၤတၢ်လီၢ်န့ၣ် မ့ၢ်တဲ တၢ်တယုၢ်သးလီၤမး, နာ်က့ဒ်သိးအဝဲဒၣ် ပဒိၣ်မုၣ်အမတီၢ်မးနီၤ, တမ့ၢ်လၢအဲၣ်ဘၣ်လၢသးတယုၢ်ဘၣ်တမ့ၢ်ဘၣ်, ခီပညီ ပကိးလၢဖိဒိၣ်ကၢ်လံ, အဲၣ်ဘၣ်ဒဲးလၢဖိဒိၣ်ကၢ်လံမး, လၢသးပူၤန့ၣ် အဲၣ်ခူသူၣ်လံ, အန့ၣ်လိၣ်န့ၢ်သးပူၤဖျၢၣ်န့ၣ် တၢ်အဒံဝံၤဒံဂီၤမုၢ်မးလဲၣ်. ဒီပုၢ်ဝဲၢ်နီၤ, ပကက့ၤကဒီး, ပကဒိးထီၣ်ကဒီး စဲးကဲးဒီး ပက့ၤဒီးကၠီသ့ၣ်ခံနီၤ, ပဘၣ်က့ၤဒၣ်ကံလိန့ၣ် ယဆိကမိၣ် 30, 40, 50, 50, 60 မး ကတုၤလၢတီၤပျၢ်ဒ့နီၤ, အဃိသတးန့ၣ် ပဟးက့ၤအီၣ်မ့ၤလၢဒီပုၢ်ဝဲၢ် လၢကမီၤဖိကျိ, တမ့ၢ်ဘဲကျိးဘၣ် ပတဲလိာ်ကွဲသးလီၤ, နအိၣ်မတုာ်ဘူၣ်ဝဲလဲၣ် နအိၣ်မတုာ်တပှၢ်တၢၢ်ဒီး အဝဲဒၣ်ဃဲၤလီၤန့ၣ်ကီၢ်ကဲသံကၢၢ်ဘၣ်နၤ, ကၢၢ်ဝဲလဲၣ် ကဘီယူၤလူၤဘၣ်ဟံၣ်ဖးထီဝဲယဲ. တၢ်ဘျုးဒိၣ်မးလီၤ စံးဘျုးဒီပုၢ်ဝဲၢ်ကိးဂၤဒဲး, တနံၤညါဃီဒီး ယဟဲတဂၤဒီး ယဟဲတမုာ်ဘၣ်ဒီး ကၠီဃံဒီး အဲၣ်ဒိးလဲၤဒိးအီၣ်ဂ့ၤအမါထိၣ်ဒံး, ယတဲအီၤနမါ အဟၢဖၢပူၤန့ၣ် အိၣ်န့ၣ်ထိၣ်လဲၤလဲၤလီၤ, အိၣ်ဘှံးအိၣ်သါဒီး ပီၢ်ယခံတနံၤယဲန့ၣ် အဝဲဒီးတတဲအါတဲပၠးတၢ်နီတမံၤဘၣ်နီၤ, တၢ်ဘျုးဒိၣ်မးလီၤ ပှဲၤဒီးတၢ်ယူးယီၣ်ပာ်ကဲဘၣ်ဒီပုၢ်ဝဲၢ်ကိးဂၤဒဲးန့ၣ်လီၤ. တၢ်ဘျုး.